အဝဲအံၤပဟဲတုၤလၢ ဒၢးတဖျၢၣ်ဃီလၢ ကရံၣ်ခံ လၢပယဟဲဒိအဂီၤလၢညါတဘျီန့ၣ် ဒၢးတဖျၢၣ်အံၤ ပဟဲကၠီဒီးဘုဘ့ၣ်ဘုသးဒ်သိးဒီးပအၢၣ်လီၤတ့ၢ်အသိး အနီၢ်ကီၢ်န့ၣ် ပတီၢ်ပာ်ပကဟဲတဘျုးသီညါလံ ဘၣ်ဆၣ်နာ်က့ၤဒီးအဝဲ တၢ်ခွဲးတၢ်ယာ်တန့ၢ်ဘၣ် အဃိသတးဒီးခဲခါအံၤန့ၣ် ပဟဲကၠီဝံၤလံ ပဟဲကၠီဘုဘ့ၣ်ဘုသးသ့ၣ်တဖၣ် ကၠိဖိဒီးယကတဲတၢ်ဒီးဟံၣ်ကစၢ်နီၤ. ကဲ အဝဲအံၤန့ၣ် ဒ်သိးဒီးယတဲ ဒိလံဧါ, ဒိလံနီၤ. ဒ်သိးဒီးယတဲဖဲမုၢ်ကၢၤန့ၣ်လီၤ. ခဲခါအံၤန့ၣ် ယဟဲထံၣ်လိာ်သးဒီးဟံၣ်ကစၢ်ဝံၤလံ နဲပှၤကိးနမံၤယါလဲၣ်. မုၣ်ဖး, မုၣ်ဖးနီၤ. အဝဲပှၤဟံၣ်ကစၢ်မ့ၢ်ဝဲဒၣ်မုၣ်ဖးဒီး ခဲခါအံၤန့ၣ် ဒ်သိးဒီးယဖိးလီၤတၢ်ဂီၤလၢညါတဘျီန့ၣ်လီၤနီၤ. ပတဲလၢအဝဲ ပကဟဲဟ့ၣ်အီၤဘုဘ့ၣ်ဘုသး ခဲခါအံၤန့ၣ် တနံၤညါဒီးပဟဲတုၤလံ ဟဲတုၤလံ ပဟဲကၠီန့ၢ်မမတကးနီၤ အိၣ်ဝဲဒၣ်အဘိၣ် 30 ဟုသးသၢတဲ ဝံၤဘျီန့ၣ် အံသၣ်အကံလိ 10 ဆိမိၣ် 1 ကံလိ သိသၢကိညၣ်ဃ့ 1 ကံလိ ဆီဒံၣ်အဖျၢၣ် 30 ဝံၤဘျီန့ၣ် ညၣ်ဒီးခံကးနီၤ. အဝဲအံၤန့ၣ် ပှၤလၢအမၤစၢၤနၤတၢ်တဘျီညါန့ၣ် ပကိးလၢသရၣ်ဒိၣ်ဟဲလၢာ် သရၣ်ဒိၣ်ဟဲလၢာ် အဝဲဒၣ်အိၣ်လၢကီၢ်အီစထြ့လယါ အဝဲဒၣ်မၤစၢၤနၤ ခီဖျိလၢအဝဲဒၣ်ထံၣ်ဝဲဒၣ်ယအိးထီၣ်တၢ်မၤစၢၤလၢဟးမၤစၢၤပှၤဖှီၣ်ပှၤယာ် ဒ်သိးဒီးနၤသ့ၣ်တဖၣ်အံၤန့ၣ် အဃိသတးဒီး အဝဲဒၣ်ဆှၢဃီၤဝဲဒၣ်စ့ ဆှၢဃီၤဝဲဒၣ်စ့လၢကဟဲမၤစၢၤဝဲဒၣ်နၤဒီးဒူၣ်ဖိထၢဖိသ့ၣ်တဖၣ် အဃိသတးဒီးန့ၣ်ဒီး နဘၣ်သးမၢနစံးဘျုးသရၣ်ဟဲလၢာ်စဲးဖိနီၤ, နတဲပျးဘၣ်စဲးဖိ, တဲမ့ၢ်ထီစဲးဖိသ့. ပဟဲဟ့ၣ်အီၣ်ပှၤစဲးဒီးပသးခုဝဲဒီး ပအီၣ်တအိၣ်အီတအိၣ်ဘၣ်, ဒီး ပအီၣ်တအိၣ်ဘၣ်စဲး ဟ့ၣ်အီၣ်ပှၤစဲးဒီးပသးခုဝဲ, စဲးဘၣ်ပှၤ တၢ်ဘျုးဒိၣ်မး. မ့ၢ်မ့ၢ် ဒီးအဝဲဘၣ်ယၤနတဲနဖိ သဒါတဂၤန့ၣ် အခံပူၤတအိၣ်ဘၣ်နီၤ. ခံပူၤဘၣ်အံၤ. လၢတၢ်တဂၤန့ၣ် ခံလါလီၤ အဘၣ်လဲၤဒီးလၢကံၢ်မဲဒီး တၢ်တဂၤန့ၣ် တဲဝဲဒၣ်အခံပူၤတအိၣ်ဘၣ်တဂၤဃီလၢယတဲလၢညါန့ၣ်လီၤ. အပိာ်ခွါနီၤ, တၢ်ဃိသတးဒီးတၢ်နးတချုး, တၢ်နးတချုးဒိၣ်မးလီၤ. ဘၣ်ဆၣ်နာ်က့ဒီး တၢ်တအိၣ်လံဘၣ်န့ၣ် မိၢ်ဘၣ်ဖုထီၣ်ပီၢ်လီၤဒီးလၢလဲၤလၢ မ့ၢ်ဒီး ခဲကိးဘၣ်ဟဲထီၣ်ဒိလၢဒၢးပူၤစဲးဖိနီၤ, ဟဲကွၢ်ကွၢ်ပၠးဘၣ်လၢဒၢးပူၤဒီးတ့ၢ်မနုၤမတၤသ့ၣ်တဖၣ်ထံၣ်. အဝဲဒၣ်မ့ၢ်ကန့ၣ်ဃီဒီး ပကဒုးကွၢ်ဆိဒီပုၢ်ဒီဝဲၢ်လၢဒၢးပူၤနီၤ, နဟဲထီၣ်ဒိလိာ်သ့, မ့မ့ၢ်လၢဘုဘ့ၣ်ဘုသးဒီး ပဟ့ၣ်လီၤဝံၤလံနီၤ, နဟီၣ်ကွၢ်ဒၢးပူၤကဲ, ဒ်သိးဒီးဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်ကထံၣ်ဘၣ်ဒၣ်ဝဲနီၤ. ကဲအံၤ ကွၢ်ကွၢ် တၢ်အိၣ်သးအံၤကအံၤလီၤနီၤ, ပှၤကညီတၢ်အိၣ်မူ တၢ်ဟးဘၣ်ပလီၢ်သးအံၤ, ခီၣ်လီၤဖိးဒုးမၤဘၣ်ဘၣ်ဝဲအံၤ, မ့ၢ်ခီၣ်လီၤဖိးဒုး ယဃုထီၣ်က့ၤလိၤလိၤကန့ၢ်လီၤလီၤဝဲအံၤ, အဝဲအံၤန့ၣ်ဒီးဒုးကွၢ် ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢအဒၢးပူၤ, တၢ်ဃိသတးဒီးတၢ်အိၣ်သးနးနးကျံၤကျံၤလီၤ, ဆၢထၢၣ်န့ၣ်ခိၣ်ကဘၣ်ထံးနီၣ်ဆိကယီကယီဒံး. မ့ၢ်ကန့ၣ်ဃီဒီးတနံၤညါအံၤဒီးနီၤ အဝဲဒၣ်ကဲဝဲဒၣ်ဒၢးတိၢ်ခိၣ်တဖျၢၣ်, ဒၢးတိၢ်ခိၣ်တဖျၢၣ်လၢပဟဲဟ့ၣ်လီၤ ဘုဘ့ၣ်ဘုသး, ဒ်သိးဒီးယတဲမုၢ်ကီၢ်န့ၣ် ဒၢးဝဲအံၤန့ၣ် သရၣ်ဒိၣ်ဟဲလၢာ် မၤစၢၤဝဲဒၣ် ဘုဘ့ၣ်ဘုသးပှ့ၤ, ဒီးပလဲၤပှ့ၤတၢ်ဒၢးသၢဖျၢၣ်အဂီၢ်, ဒၢးသၢဖျၢၣ်အဂီၢ် ဘၣ်ဆၣ်န့ၣ် အဝဲအံၤန့ၣ် တိၢ်ခိၣ်ကတၢၢ်တဖျၢၣ် လၢပဟဲနီၤလီၤ. အဃိသတးဒီး ပကတဲတ့ၢ်မးလၢမၤကတၢၢ်ဆိပာ်စၢၤ တၢ်ဂီၤမူ ထဲထဲအံၤလီၤနီၤ, တၢ်ဘျုးလီၤ.